မဆါ September လါထီၣ် 3 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကရၢနံၣ်ကီၢ်စဲၣ် August လါထီၣ် 1 သီဒီးတုၤလၢ 31 သီအနံၤ လွဲၢ်ကီၢ် ဒံၣ်မီဆိ သိလ့ၣ်ကျဲမုၢ်ခိၣ် ဒီတဘိ ကရၢနံၣ်ပာ်ဖှိၣ်ပှၤသုးဖိဒီး သုးမီၤစိရိၤပှၤသုးဖိကဆူ တၢ်ဒုးကဲထီၣ်အိၣ်ကိးမုၢ်နံၤ ပသ့ၣ်ညါဘၣ်န့ၣ်လီၤ. ဘီလၢခဲကီၢ်ဆၣ် သုးမီၤစိရိၤအသုးတၢ်လီၢ်ကဝီၤတဖျၢၣ်န့ၣ် ကရၢနံၣ်ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲရှဲပျီကွံာ်ဝဲခဲလၢာ်ဒီး ဖရူစိကီၢ်ဆၣ် ဖးဆါကီၢ်ဆၣ်ဒီး ကရၢနံၣ် ဒီးယိၤကီၢ်ဆၣ်ကဆီ ကီၢ်ဆၢ ဖဲခိၣ်ကီၢ်ဆၣ် လီၢ်ကဝီၤကိးညါပူၤ တၢ်ဒုးကဲထီၣ်အိၣ်တဘျီတဘျီ ပသ့ၣ်ညါဘၣ်န့ၣ်လီၤ. လွဲၢ်ကီၢ် ဒံၣ်မီဆိ သိလ့ၣ်ကျဲမုၢ်ခိၣ်ဒီတဘိ သုးမီၤစိရိၤပှၤသုးဖိသ့ၣ်တဖၣ်ဟဲထီၣ်ဒီး ပၣ်ကၣ်အသဝီ ဒီးဖိဆံးအသဝီ ဃုမံလးစၣ်ဘၠးအသဝီ လီၢ်ကဝီၤဒူဖိသဝီဖိအဟံၣ်အဖျၢၣ် 44 အဘျဲၣ် သုးမီၤစိရိၤပှၤသုးဖိဒွဲၣ်အူကွံာ်ဝဲလၢမ့ၣ်အူအိၣ် ပသ့ၣ်ညါဘၣ်န့ၣ်လီၤ. လီၢ်ကဝီၤဝၤအိၣ်တၢ်ဖိသ့ၣ်တဖၣ်န့ၣ် ဒံၣ်မီဆိကျဲမုၢ်ဖးဒိၣ်ဒီတဘိ တုၤလၢ September လါထီၣ် 3 သီအနံၤ တၢ်ဒုးကဲထီၣ်အိၣ်ကိးမုၢ်နံၤအဃိ လွဲၢ်ကီၢ်ဒံၣ်မီဆိကျဲမုၢ်ဖးဒိၣ်ဖီခိၣ် ဒီး စဲးစးကျဲဖးဒ့သ့ၣ်တဖၣ်ခဲလၢာ်န့ၣ် ဘၣ်သုးသူအီၤတဂ့ၤန့ၣ် KNDF တခီပၤ တဲဝဲကမျၢၢ်သ့ၣ်တဖၣ်အိၣ် ပသ့ၣ်ညါဘၣ်န့ၣ်လီၤ. August လါထီၣ် 8 သီအနံၤ ဘီလၢခဲအဝ့ၢ်ဒီးမဲၣ်စလီကစၢၢ်အကဆူး သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ယ့ၣ်ကၠီၤသုးတၢ်လီၢ်ကဝီၤန့ၣ် KA ပှၤသုးဖိ KNDF ပှၤသုးဖိဒီး KNPLF အပှၤသုးဖိ ပာ်ဖှိၣ်လီၤအသးဒုးဝဲမၤန့ၢ်ဝဲဒီး သုးတၢ်လီၢ်ကဝီၤသုးမီၤစိရိၤပှၤသုးဖိသ့ၣ်တဖၣ်ဂုၤကွံာ်အသးလၢ ဘီလၢခဲအဝ့ၢ်တခီပၤအိၣ် ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိအစိၣ်အိၣ်တီဃုစိၣ်ဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိ ကျိဖိနွံခိၣ်, 9 မမ pistol တခိၣ်, ငက့မံတခိၣ်, 81 မမ အပီတခိၣ်ဒီး ကျိချံဝၣ်သၣ်သ့ၣ်တဖၣ်အိၣ်အါမး ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတလဲၤကီၢ်စဲၣ် ဘံလ့ကီၢ်ဆၣ် September လါထီၣ် 2 သီ မုၢ်နၤခီ 12 နၣ်ရံၣ်ဆၢကတီၢ် ဘံလ့ကျိဖးဒိၣ် သုးရ့ၣ် 314 သုးတၢ်လီၢ်ကဝီၤ သုးခိၣ်နၢအၣ်ထိန့ၣ် အဝဲကလဲၤဒိးစဲးသုးရ့ၣ်ခိၣ် အဂီၢ် အဝဲ လီၢ်ကဝီၤအကိးညါပူၤ အသုးဝဲမၤတၢ်ဖိသ့ၣ်တဖၣ် ဒုးအီၣ်ဒုးအီဝဲလၢ Oasis KTV တၢ်လီၢ်ကဝီၤဒီး အီၣ်အီတၢ်ဝံၤ ကဟဲက့ၤအိၣ်ဘှံးလၢ ရွှေစင်ဦး ဝၤတမှံၤအိၣ်ဘှံးတၢ်လီၢ်ကဝီၤ ဟဲက့ၤလီၤဝဲတုၤဖဲ ရွှေပန်းချီ ထံကျီစဲဆၢအမဲာ်ညါ သိလ့ၣ်လၢအပတုာ်ဃာ်တခိၣ်န့ၣ် အဝဲဝၤနုာ် တိၢ်ဝဲလၢအသိလ့ၣ်အဃိ အဝဲသံကွံာ်တဘျီဃီအိၣ် ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိ အသုးခိၣ်အသံန့ၣ် အဝဲဘၣ်ဃးလၢကျိဖးဒိၣ် နီၣ်ဂံၢ် 314 သုးခိၣ်တဂၤဒီး လီၢ်ကဝီၤဒူဖိသဝီဖိသ့ၣ်တဖၣ်အိၣ်တၢ်လီၢ်ကဝီၤကိးညါပူၤ ခးလီၤဒၣ်လၢကျိဖးဒိၣ်န့ၣ် အဝဲရဲၣ်ကျဲၤဝဲအိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ်တၢအူကီၢ်ရ့ၣ် ယၤဒၣ်ၡ့အသဝီ သုးမီၤစိရိၤပှၤသုးဖိအသုးကျိၤဟဲထီၣ်လၢ September လါထီၣ် 2 သီ ဂီၤခီအနၣ်ရံၣ် 10 ဆၢကတီၢ်ဒီး KNU သုးက့ခံ commando အပှၤသုးဖိအတၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤအိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် ကၣ်ကၠံတၢ်ကီၢ်ဆၣ် အောင်တခွန် အသဝီ သဝီသးပှၢ် အောင်နိုင် န့ၣ် သဝီဖိကဘၣ်ဝၤနုာ်ဝဲလၢသုးဘံၣ်ဘၢအဂီၢ် အဝဲကိးန့ၢ်ဆူၣ်ဝဲအဃိ September လါထီၣ် 2 သီ မုၢ်နၤခီအဆၢကတီၢ် အသဝီဖိ ဆန်းလင်း န့ၣ် အတၢ်ကျီသံကွံာ်အီၤအိၣ် ပသ့ၣ်ညါဘၣ်န့ၣ်လီၤ. ဘၣ်တၢ်ကျီအဆၢကတီၢ် သဝီသးပှၢ်အမါန့ၣ် ဟဲတြီဝဲအဃိ ဘၣ်တၢ်ကျီဃုာ်အီၤဒီး အဝဲန့ၣ်ဘၣ်ဒိဘၣ်ထံးနးနး ဘၣ်ကူစါယါဘျါအသးအိၣ် ပသ့ၣ်ညါဘၣ်န့ၣ်လီၤ. သဝီဖိ ဆန်းလင်း န့ၣ် သးစၢ်ကဘၣ်နုာ်လၢသုးအဂီၢ် ထၢဆူၣ်စ့အဆၢကတီၢ်အခါ အဝဲကတိၤအါတၢ်ဒီး သဝီသးပှၢ်ဒီး အခဲအံၤဆၢကတီၢ်န့ၣ် အဝဲန့ၣ်ကဘၣ်ဝၤနုာ်လၢ သုးတၢ်ဘံၣ်ဘၢ သုးဘံၣ်ဘၢအသုးအကိးညါပူၤအဃိ အဝဲန့ၣ်သးထီၣ်တၢ် သးဒိၣ်တၢ်ဒီး ကျီသံကွံာ်ဝဲအသဝီသးပှၢ်ဒီး အခဲအံၤဆၢကတီၢ်န့ၣ် အဝဲတုၤလၢတၢ်ပူၤဖျဲးတၢ်လီၢ်ကဝီၤလံန့ၣ် ပသ့ၣ်ညါဘၣ်န့ၣ်လီၤ. အ့ၣ်ယၣ်ဝတံၣ်ကီၢ်ဒိၣ် ကၣ်ကၠံတၢ်ကီၢ်ဆၣ်လီၢ်ကဝီၤအကိးညါပူၤ သးစၢ်သ့ၣ်တဖၣ်ကဘၣ်ဝၤနုာ်လၢသုးအဃိ လီၢ်ကဝီၤဒူဖိသဝီဖိသးစၢ်အပိာ်ခွါသ့ၣ်တဖၣ်န့ၣ် အါတက့ၢ်ထီၣ်တဃ့ၢ်အိၣ်ခဲလၢာ်လံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပခိၣ်ကူၣ်ကီၢ်ဆၣ် September လါထီၣ် 2 သီအနံၤ အ့ဘ့အသဝီခိၣ်ထီၣ် သုးမီၤစိရိၤပှၤသုးဖိထၢကျိၣ်ထၢစ့တၢ်လီၢ်ကဝီၤန့ၣ် ရွှေညောင်မြေ PDF ပှၤသုးဖိအတၢ်တ့ၢ်လီၤမ့ၣ်ပိၢ်လၢ drone အဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအိၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် နန်းတွင်း သုးမီၤစိရိၤအသုးလီၢ်ခၢၣ်သးတၢ်လီၢ်ကဝီၤန့ၣ် လၢမုၢ်ဆါ September လါထီၣ် 3 သီ ဂီၤခီ 4 နၣ်ရံၣ် 8 မံးနံးဆၢကတီၢ် Bright Warrior Forum Myanmar BWM အပှၤသုးဖိဂၢၢ်ကျၢၤဝဲဒီး Shadow Mandalay အပှၤသုးဖိသ့ၣ်တဖၣ် ဝ့ၢ်ကိးညါပူၤ သုးမီၤစိရိၤအသုးလီၢ်ခၢၣ်သး လပခ အသုးတၢ်လီၢ်ကဝီၤကိးညါပူၤ ခးဝဲလၢ 107 မမ ရှီဒၣ်ဒိအဖျၢၣ် 10 ဒီး နွံဖျၢၣ်န့ၣ်လီၤတဲာ်လၢသုးတၢ်လီၢ်ကဝီၤတတီၤအဃိ သုးခိၣ်ကျၢၢ်စိဝ့ အ PA သုးခိၣ်ဒိၣ်တဂၤဒီး အပှၤသုးဖိအလီၢ်လၤအိၣ်သၢဂၤဒီး အပှၤသုးဖိခဲလၢာ်ခဲဆ့ ဘၣ်ဒိဘၣ်ထံး 18 ဂၤအကျါ လွံၢ်ဂၤန့ၣ် ဘၣ်ဒိဘၣ်ထံးနးနးအိၣ်ပသ့ၣ်ညါဘၣ်န့ၣ်လီၤ. သုးခိၣ်ကျၢၢ်စိဝ့တခီပၤအဝဲန့ၣ် ဒိးထီၣ်ဝဲသုးကဘီယူၤက့ၤထီၣ်ဝဲလၢ နေပြည်တော် တခီပၤအိၣ်န့ၣ်လီၤ. ကီၢ်ပယီၤဒီတဘ့ၣ် September လါထီၣ် 2 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 21 ဂၤဒီး ဘၣ်တၢ်ဖီၣ်န့ၢ်အီၤအကဲခံဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.